ကဲ နၤလၢအဂ့ၤ ကိးမီၣ်တကိး ဒီပုၢ်ဒီဝဲၢ်သရၣ်သမါ, ယခိၣ်ယနၢ်ဂီၤ ပတဲဒ်လဲၣ်နီၤ, ဖိဒိၣ်ကၢ်လံၤကိးဒံကိးဂၤဒဲး, တၢ်နၤညါအံၤဃီဒီး လၢယအိၣ်ဃီဒီး လၢကစၢၢ်ခိၣ်လၢဝၣ်ဒိၣ်ကျိၤဃီဒီး နၤလၢအဂ့ၤလီၤနီၤ. ဒီပုၢ်ဝဲၢ်တနီၤနီၤန့ၣ် ကဘၣ်မ့ၢ်လၢဂီၤခီမုၢ်ဆါခါ တၢ်ဆၢကတီၢ်ဃီဒီးတဒ်သိးဘၣ်ဒီး ယစံးဘျုးဆိစ့ၢ်ကီး ယဂီၢ်မီၣ်တကိးဒီပုၢ်ဒီဝဲၢ်လၢထံချၢကီၢ်ချၢနီၤ, လၢကီၢ်သၢဘ့ၣ်တဘ့ၣ်လၢအဝဲဟ့ၣ်ဂံၢ်ဘါယၤထီဘိ, တဟါညါအံၤအဲၣ်ဒိးဟဲပဲာ်ထံနီၤဖး, ပဲာ်ထံနီၤဖးအါထီၣ် ဘၣ်ဃးလၢ ထံရူၢ်ကီၢ်သဲးလၢကီၢ်ပယီၤအပူၤနီၤ, တမ့ၢ်လၢပကီၢ်ပူၤဘၣ်, လၢကီၢ်ပယီၤပူၤတၢ်အိၣ်သး အတၢ်ပဲာ်ထံနီၤဖးဒုးအိၣ်ထီၣ်ယတၢ်ဆိကမိၣ်တခါအံၤန့ၣ် မ့ၢ်အဘၣ်တဘၣ်သ့ၣ်ညါဘၣ်, ဂီၢ်မီၣ်တကိးသ့ၣ် comment စၢၤက့ၤယၤနီၤ. ဘၣ်မတၤဒ်လဲၣ်, အါစုအါဘျီန့ၣ်ဒီး ပတၢ်ဆိကမိၣ်တဂၤမ့ၢ်ဂ့ၤ, ဒီးပတၢ်ကရၢးပဲာ်ထံနီၤဖးန့ၣ် ကကမၣ်ဝဲဘၣ်ဃုာ်အိၣ်ဒီး ဘၣ်သ့ၣ်သ့ၣ်ကကဘၣ်ဝဲအိၣ်စ့ၢ်ကီးနီၤ. ဝဲမ့ၢ်ပတဲဒ်လဲၣ် ပကဘၣ်ကွၢ်စိဆိတၢ်လၢ vision ကဘၣ်အိၣ်ဆိလၢပမဲာ်ညါ, ဘၣ်မနုၤလဲၣ် ပသ့ၣ်ညါအီၤလီၤတံၢ်လီၤဆဲးလၢမ့ၢ် online အတၢ်စိတၢ်ကမီၤန့ၣ် ကလီၤပှီၢ်ဝဲလီၤတံၢ်လီၤဆဲး 100% န့ၣ် ပတဲဘူၣ်မး. အဝဲန့ၣ် တၢ်ခွဲးတၢ်ယာ်တၢ်ဆၢကတီၢ်လၢအဂီၢ်န့ၣ် အိၣ်တီၢ်က့ၤစှၤဒိၣ်မး ဒီပုၢ်ဝဲၢ်နီၤ. ယကမၤညီဖဲအဖုၣ်ဖုၣ်ကိာ်ဖိလၢဒုးဆိကမိၣ်ဒီပုၢ်ဝဲၢ် ဆိကမိၣ်သကိးဝဲ နၤမ့ၢ်ဂ့ၤ ပှၤမ့ၢ်ဂ့ၤ, ဘၣ်မနုၤလဲၣ် ပမ့ၢ်ကညီဒ်သိးသိး ဒီးပကတဲက့ၤမးလၢအပူၤကွံာ် 3 နံၣ်အံၤ တၢ်ပၢတၢ်ပြးန့ၣ် မ့ၢ်တၢ်လၢအလီၤပှီၤဝဲဒၣ်လၢမ့ၢ် online စုပူၤ ဟးဂီၤဝဲဒၣ်လၢ အဝဲပကီၢ်ခိၣ်မ့ၢ် online စုပူၤခဲလၢာ်ခဲဆ့လီၤနီၤ. ဒီးစးထီၣ်ဝဲလၢပကတဲမး စးထီၣ်လၢကီၢ်ပယီၤဒိးန့ၢ်က့ၤတၢ်သဘျ့လၢကမ့ၢ်ကစၢ်ကပၢလီၤဘၣ်က့ၤအသးလၢ England ဟ့ၣ်လီၤက့ၤဝဲန့ၣ် စးထီၣ်ဖဲန့ၣ်န့ၣ် တၢ်ဒုးကဲထီၣ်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 တုၤဝဲလၢမုၢ်မဆါတနံၤအံၤန့ၣ်လီၤ. ပသမၢအီၤလီၢ်တအိၣ်ဘၣ်ဝဲန့ၣ် အမ့ၢ်နီၢ်ကီၢ်လီၤ. ဒီးပကတဲဒ်လဲၣ် ပှၤတဖုလၢအပၢဆူၣ်ပၢစိးတၢ်တုၤခဲအံၤန့ၣ် အဝဲသ့ၣ်န့ၣ် ယအဲၣ်ဒိးသံကွၢ်ယဲမး တၢ်သံကွၢ်အိၣ်ထီၣ်, ပှၤတဖုလၢအပၢဆူၣ်ပၢစိးတၢ် စးထီၣ်လၢ England ဟ့ၣ်လီၤက့ၤတၢ်သဘျ့ဒီးတုၤလၢခဲအံၤန့ၣ် တၢ်သံကွၢ်န့ၣ် အိၣ်ထီၣ်ဝဲဒၣ်လၢအဝဲသ့ၣ်မ့ၢ်မတၤတဂၤလဲၣ်, မ့ၢ်ကလုာ်မတၤဒုလဲၣ်. ယတကျၢၤဘၣ် ယတသ့ၣ်ညါဘၣ်အဃိသတးန့ၣ် ယဒုးအိၣ်ထီၣ်တၢ်သံကွၢ်, ဒီပုၢ်ဝဲၢ်မ့ၢ်သ့ၣ်ညါဒီး အဝဲဒၣ်ဝံသးစူၤ comment စံးဆၢတဲကျၢၤက့ၤယၤတစဲးဖိနီၤ. တနီၤနီၤ ယနၢ်ဟူဘၣ်တဲဝဲ တၢ်လၢပယီၤန့ၣ် ပယီၤန့ၣ် အကလုာ်တအိၣ်ဘၣ်လၢညါခီၣ်ထံးန့ၣ်, အဃိန့ၣ် ဒုးကဲထီၣ်ယတၢ်ဆိကမိၣ် မ့တမ့ၢ်ပယီၤ မ့ၢ်ပယီၤဧါ, မ့တမ့ၢ်ပယီၤဧါ မ့ၢ်တရူးဧါ, မ့တမ့ၢ်ဘၣ် မ့ၢ်ကးပြါ, မ့တမ့ၢ်ဘၣ် ပှၤတဖုဖုလၢအဟဲနုာ်လီၤ အအိၣ်တ့ၢ်လၢညါလၢမၤသး အအဲၣ်ဒိး ပတဲယၤလဲၣ် ဟံးန့ၢ်တၢ်ခွဲးတၢ်ယာ်လၢပှၤကါဃၢၤအမဲာ်ညါ ပှၤလံၣ်မၢ်တဒူၣ်န့ၣ် မ့ၢ်အမံၤဒ်လဲၣ်, အဝဲအပှၤကလုာ်မတၤဒုကလုာ်လဲၣ်, မ့ၢ်ပယီၤညီနီၢ်ကီၢ်ဧါ ယန့ၣ်မး, အိၣ်ထီၣ်လၢယတၢ်ဆိကမိၣ် အဲၣ်ဒိးသံကွၢ်ယၤန့ၣ်, စးထီၣ်လၢပတဲယၤလဲၣ် ယကိးတဘၣ်ကလၢာ်ဘၣ်လၢ နခ့ညိၣ် နစိဝ့ ဒီးတၢ်စွဲ ပတဲတတီတီနီၤ တုၤလၢမ့ၢ် online လၢညါနအိၣ်ဒံး ကိးမံၤတဘၣ်ဘၣ်နီၤ, ဝံသးစူၤလီၤတၢ်တခါအံၤ, အဝဲမ့ၢ်မတၤကလုာ်တကလုာ်လဲၣ်, ဘၣ်မတၤဒုလၢ အတၢ်ပညိၣ်ကွၢ်စိအိၣ်ဒ်လဲၣ်လၢအဝဲဟဲ သူၣ်ထီၣ်ထံကီၢ်န့ၣ် ဘၣ်မတၤဒုလၢအဘၣ်သူၣ်ထီၣ်ဝဲလၢကျိပျီအခိၣ်ထံးလဲၣ်, ဒီးဘၣ်ပၢဆူၣ်ပၢစိးမၤတၢ်တဘၢၣ်ဘၢၣ်န့ၣ်ညါ, အလီၤစၢၤလီၤသွဲၣ်လၢမတၤတဂၤလဲၣ်, အဝဲန့ၣ် ယတသ့ၣ်ညါဘၣ်လိၤလိၤလီၤ တၢ်လၢယအဲၣ်ဒိးသံကွၢ်န့ၣ်နီၤ. အဃိန့ၣ် ကပီၢ်ထွဲထီၣ်က့ၤအခံဆူညါဃီလၢတၢ်ပဲာ်ထံနီၤဖးတနီၤန့ၣ်လီၤ. ဒီးတၢ်ဆူမဲာ်ညါတခါန့ၣ် ယအဲၣ်ဒိးဟဲကတိၤမၤကအံၤနီၤ လၢယတၢ်ပဲာ်ထံနီၤဖးန့ၣ်, ဒီးယဆိကမိၣ်သးလၢညါတဘျီဒီး ယတဲတမံၤတၢ်တဘျီညါ ယအဲၣ်ဒိးဟဲတဲအါထီၣ်တစဲးဖိနီၤ. စးထီၣ်ဖဲမ့ၢ် online ဟံးဆူၣ်တၢ်စိတၢ်ကမီၤပှဲၤထီၣ်ဝဲ 3 နံၣ်န့ၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်လီၤရၢလီၤစၢဒိၣ်ကတၢၢ် ဒီးလီၤဟီၣ်စၢ်ဒိၣ်ကတၢၢ်လၢထံကီၢ်လၢဟီၣ်ခိၣ်ဒီဘ့ၣ်ညါ အမဲာ်သၣ်ကွၢ် အမဲာ်သၣ်ပူၤအတၢ်ကွၢ်သ့ၣ်တဖၣ်န့ၣ်လီၤ. ဒီးကီၢ်ပယီၤတဘ့ၣ် မ့ၢ်ကီၢ်တဘ့ၣ်လၢကလုာ်ဒူၣ်န့ၣ် အိၣ်အါမးစ့ၢ်ကီး, ဘၣ်မတၤဒုလၢပှၤတဖုန့ၣ် ဘၣ်ဟံးစိဟံးကမီၤထဲတဖုလဲၣ်. အဝဲန့ၣ်မ့ၢ်တၢ် အဝဲဒၣ်န့ၣ် ကဲထီၣ်ယတၢ်ဆိကမိၣ်တခါက့ၤဒီး ပကတဲဒ်လဲၣ်နီၤ စးထီၣ်လၢ ဟဲစးထီၣ်လၢတၢ်ဒုး အိးထီၣ်တၢ်ဒုးမဲာ်သၣ်ဖဲ UN မံၤဝဲ 127 န့ၣ်နီၤ, မ့ၢ် online ဒုးတၢ်ဒံၣ်ဆူၣ် ပှၤမၤသံ ပှၤဒ်မၤန့ၢ်အတၢ်လီၢ်, ဒုးတၢ်ဒံၣ်ဆူၣ် ပှၤဒ်မၤသံအပှၤသုးဖိ, အဝဲန့ၣ်လီၣ်ဖျါထီၣ်ဝဲလၢ အဝဲန့ၣ်မ့ၢ်ပှၤလၢတကြၢးတဘၣ်လၢကကဲခိၣ်ကဲနၢ်နီတစဲးစဲးလၢၤဘၣ်န့ၣ်လီၤ. အဝဲန့ၣ် တၢ်လီၣ်ဖျါထီၣ်ဝဲထံကီၢ်လဲၣ်နီၤ, ဒ်သိးထံကီၢ်အဂၤ ပတဲဒ်လဲၣ် ထံကီၢ်အဂၤ တၢ်ကစီၣ်သန့အဂၤ တဲဝဲဒၣ်န့ၣ်လၢ ကီၢ် ကီၢ်ချၢလၢကီၤလၤဝါတဲဝဲန့ၣ် ယနၢ်ပၢၢ်အီၤယဘၣ်နီၤ. အဝဲစံးကတိၤဝဲဒၣ်လၢဘၣ်ဃးလၢတၢ်ဟံးဆူၣ်တၢ်စိတၢ်ကမီၤတခါအံၤန့ၣ် မ့ၢ်တၢ်ဟံးဆူၣ်တၢ်စိတၢ်ကမီၤလၢအလီၤပှီၢ်မး စးထီၣ်လၢအခီၣ်ထံးလံဒီးတုၤလၢခဲခဲအံၤန့ၣ် မ့ၢ်တၢ်ဟံးဆူၣ်တၢ်စိတၢ်ကမီၤလၢအတကဲထီၣ်လိၣ်ထီၣ်ဘၣ်ဒီးလီၤပှီၢ်လီၤတထူးလီၤပအါကွံာ်ဝဲ ရးနီၢ်မဲာ်လီၤဒ်ယံာ်ဒ်ရးထီၣ်ဒ်ယံာ်ဒ်ရးထီၣ်န့ၣ်လီၤ. အဝဲပှၤ တၢ်ကစီၣ်ဖိလၢထံချၢကီၢ်ချၢ တဲဝဲဒၣ်ဒ်န့ၣ် ဒီးပဲာ်ထံနီၤဖးဝဲဒ်န့ၣ်. မ့မ့ၢ်ဒ်န့ၣ်ဒီး ဒီးခဲအံၤန့ၣ် မ့ၢ်အီၤလဲၣ် မၤတၢ်ဆူၣ်ထီၣ် မၤဆူၣ်ထီၣ်တၢ်ဒုး, မ့ၢ်အီၤလဲၣ်န့ၣ် မၤဆူၣ်ထီၣ်တၢ်ဒုး, မ့ၢ်တၢ်ပနီၣ်တခါနီၤ ပဘၣ်သ့ၣ်ညါနီၤ မ့ၢ်တၢ်ပနီၣ်တခါလၢဒ်မၤဆူၣ်ထီၣ် အတၢ်ဒုးဒီးအတၢ်ဆၢကတီၢ်လၢအကဟးဂီၤလီၤပှီၢ်န့ၣ် ဒံးချ့ထီၣ်ဝဲကွ့ၢ်ကွ့ၢ်, ထံဃုယၤဒီပုၢ်ဝဲၢ်, ယဆိကမိၣ်ကထံဃု, ဒ်မၤဆူၣ်ထီၣ်တၢ်ဒုး ဒ်ခးဆူၣ်ထီၣ်ပှၤသဝီဖိပှၤကမျၢၢ်ဖိဒီးပှၤလၢ ဒီပုၢ်ဝဲၢ်လၢအဖီၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် အိၣ်ဝးဝးအထံအကီၢ်လီၤ, အိၣ်ဝးဝးအကီၢ်ပူၤလီၤ, အိၣ်ပှဲၤကီၢ်ပူၤလီၤ, လၢထံပူၤကီၢ်ပူၤန့ၣ် ဒ်မၤဆူၣ်ထီၣ်ဝဲန့ၣ် လီၣ်ဖျါထီၣ်ဝဲဒၣ်ဒ်သိးလၢအကမၤချ့ထီၣ်အမုၢ်နံၤလၢအကဟးဂီၤအဂီၢ်လီၤ. ပှၤဒ်အံၤတဖုအံၤ တုၤလၢနမၤနၢၤအီၤန့ၣ် နဘၣ်မၤလီၤတူာ်ကွံာ်အီၤခဲလၢာ်ခဲဆ့လီၤ, ပာ်လၢၤနီတဂၤတဂ့ၤ. အန့ၣ်နမ့ၢ်ပာ်ဒ်န့ၣ် ကကဲထီၣ်တၢ်ဆူၣ်တၢ်မဲလၢ တၢ်သူၣ်ထီၣ်ထံကီၢ်အသီအဂီၢ် လီၤတံၢ်လီၤဆဲး နသမၢအလီၢ်တအိၣ်ဘၣ်ဝဲန့ၣ် မ့ၢ်ဧါဒီပုၢ်ဝဲၢ် နကနၣ်ပၠးဝဲနီၤ. ယဲဒၣ်န့ၣ် ယအိၣ်မၤသး အိၣ်ကၠီၤစုဒီးမ့ၢ်အီၤလၢယဲယတဲဘူး, မ့မ့ၢ်အိၣ်လၢကီၢ်ချၢန့ၣ် မၤသးတဲဘူးဂ့ၤဒီးစဲးဖိဒီး အိၣ်ဖဲအံၤဒီး တဲဘူးတမီၢ်အံၤဒီးဘၣ်လံသၢနီၤ, တဲမ့ၢ်ဘူးဒံးဘူးဒံးဒုးတဂ့ၤလၢပကစၢ်ဃီပသ့ၣ်က့ဘၣ်. ယဆိကမိၣ်ဒီး လိၤလိၤကတုၤလၢယအိၣ်ဒီး ယဆိကမိၣ်ဒီး တၢ်ဒီသဒၢလၢအကဟဲထီၣ်ဝဲအဂီၢ်ဒီး တမ့ၢ်တၢ်လၢအညီစ့ၢ်ကီးဘၣ်နီၤ. ကဲ ဂီၤမီၢ်သကိး, အဝဲယဆိကမိၣ်ပၠးနီၤ, ယတၢ်ဆိကမိၣ်ပၠးဒီး ယကနၣ်ကနၣ်ဒီးတၢ်ကစီၣ်ယဆိကမိၣ်ပၠး ဒီးတၢ်ဒ်ယံၤဒီး ပတဲဒ်လဲၣ်, ကဒ်လီၤပှီၢ်အါထီၣ်ရုၢ်ရုၢ်လီၤ. ဒ်ယံၤဒီး ဒ်သိးယတဲန့ၣ် အဝဲဒၣ်အတၢ်ဟးဂူာ်ဟးဂီၤန့ၣ် အါထီၣ်ကွ့ၢ်ကွ့ၢ်လီၤ. ဒီးပတဲဒ်လဲၣ် ပကတဲမးလၢအဂံၢ်အဘါန့ၣ် လီၤစှၤလီၤစှၤဝဲဒၣ်ကွ့ၢ်ကွ့ၢ်, မ့ၢ်အတၢ်ကအိၣ်က့ၤဆံးအါလဲၣ်လၢအကဒုးတၢ်န့ၣ်, ပှၤသုးဖိတနီၤနီၤမးတအဲၣ်ဒိးဒုးတၢ်ဘၣ်, ဘၣ်တၢ်မၢဆူၣ်အဃိ ပာ်လီၤကွံာ်စုကဝဲၤဒီဒူၣ် စံၣ်မုၢ်ဟးဖျိးဒီဒူၣ်, ဒီးဘၣ်တၢ်မၤသံမၤဝီန့ၣ် လၢအါတကပၤဃီ, တၢ်သံကွၢ်အိၣ်ထီၣ်မ့မ့ၢ်ဒ်န့ၣ်ဒီး မ့ၢ် online မ့ၢ်လီၤပှီၢ်ကွံာ် ဖဲအဆိဖဲအချ့အံၤ ထံကီၢ်ကမုာ်ဝဲဒၣ်နီၢ်ကီၢ်ဧါ, ကီၢ်ပယီၤကမုာ်ထီၣ်က့ၤဝဲနီၢ်ကီၢ်ဧါ. မ့ၢ် online မ့ၢ်လီၤပှီၢ်ကွံာ်ဖဲအဆိဖဲအချ့အံၤ ကီၢ်ပယီၤန့ၣ် မ့ၢ်အကမုာ်ထီၣ်ဝဲနီၢ်ကီၢ်ဧါ, အဝဲန့ၣ်မ့ၢ်တၢ်လၢပဘၣ်ဆိကမိၣ်ကွၢ်ထံအီၤ, ဒီးမ့ၢ်တၢ်လၢပဘၣ်ပဲာ်ထံနီၤဖးသကိးအီၤ, ပဘၣ်ဆိကမိၣ်ကၠိ ဆိဆူအမဲာ်ညါ, အဒိမ့ၢ်လီၤပှီၢ်ဝဲတၢ်ကလါန့ၣ် နတကတဲာ်ကတီၤသးတမၤတၢ်နီတမံၤဘၣ်န့ၣ် အဝဲန့ၣ် နမၤတၢ်တသ့ဘၣ်လီၤ. မုၢ်တနံၤန့ၣ် မုၢ်တနံၤဘျီန့ၣ် ကကဲကဒါဒီးလၢဒုၣ်ဒါအစုပူၤလီၤ. အဝဲန့ၣ်တၢ်လၢပဘၣ်ဆိကမိၣ်ကွၢ်ထံလၢ ယတဲလၢကညီဖိခၢၣ်စးနီၤ, တမ့ၢ်လၢယသ့ဘၣ်ဟဲလီၤသ့လီၤဘၣ်သးတမ့ၢ်ဘၣ်ဒီပုၢ်ဝဲၢ်, ခီဖျိလၢပအဲၣ်ပပှၤကလုာ်ကညီအဃိဒီး ပဟဲဟ့ၣ်လီၤပတၢ်ထံၣ်နီၤ, ယဆိကမိၣ်လၢ အတမ့ၢ် North Korea ဘၣ်အဃိန့ၣ် ပတဲအီၤသ့နီၤ. ဘၣ်မနုၤလဲၣ် ပဒီပုၢ်ဝဲၢ်လၢ ကီၢ်ပယီၤတပၤမ့ၢ်ဂ့ၤ လၢထံဆၢကီၢ်ဆၢမ့ၢ်ဂ့ၤ အဝဲသ့ၣ်ဝဲနုာ်လၢ internet န့ၣ် န့ၢ်ဟီၣ်ခိၣ်ဒီဘ့ၣ်ညါတဒ်သိး North Korea အပှၤထံဖိကီၢ်ဖိဘၣ်. အဃိသတးန့ၣ် တၢ်ကၠီၣ်နူၤကၠီၣ်နၢ်ကၠီၣ်မဲာ်ကၠီၣ်နါန့ၣ် အိၣ်ဝဲဒၣ်ဃဲးဃဲးလံပသ့ၣ်ညါမး. ဒီး တၢ်သံကွၢ်ခံထံၣ်တထံၣ်န့ၣ် မ့ၢ်ဘၣ်တၢ်ဒါလီၤပာ်တၢ်ပၢတၢ်ပြးအက့ၢ်အဂီၤလံဧါနီၤ. အဝဲန့ၣ်မ့ၢ်ဒၣ်တၢ်သံကွၢ် တၢ်ဟ့ၣ်ထီၣ်လိာ်သးတၢ်ထံၣ်ဒီး ယတၢ်ဟဲပဲာ်ထံနီၤဖးလၢယနီၢ်ကစၢ်န့ၣ် အအိၣ်ဒၣ်ဃီတၢ်မ့ၢ်ဒၣ် ယတဲလၢလၢတသ့ဘၣ်, တဲတဘူၣ်က့ဘၣ်, တဲတသ့က့ဘၣ်နီၤ. ဒီး တၢ်လၢပဘၣ်ဆိကမိၣ်အီၤန့ၣ် မ့ၢ်တၢ်လၢအရ့ဒိၣ်အဝဲန့ၣ်လီၤနီၤ. ဒီးဆူမဲာ်ညါတထံၣ်န့ၣ်နီၤ ပသူၣ်ထီၣ်ထံကီၢ်ဒ်လဲၣ်, ပသူၣ်ထီၣ်ထံကီၢ်ဒ်လဲၣ်, ပှၤဖီၣ်စုကဝဲၤဖဲလဲၣ်တဖုလဲၣ်, လၢကထုးဖှိၣ်ရိဖှိၣ်က့ၤ ကီၢ်ပယီၤဒီဘ့ၣ်ညါ, ပှၤဖီၣ်စုကဝဲၤဖဲလဲၣ်တဖုလဲၣ် လၢကထုးဖှိၣ်ရိဖှိၣ်က့ၤ ကီၢ်ပယီၤဒီဘ့ၣ်ညါ ဒီးကတီခိၣ်ရိၣ်မဲလၢတၢ်သူၣ်ထီၣ်က့ၤထံကီၢ်လၢအမ့ၢ် democracy လၢအဘၣ်ထံဖိကီၢ်ဖိသးလၢအတဘၣ်ထံးဘၣ်ဒိဒီးပှၤထံဖိကီၢ်ဖိဘၣ်န့ၣ် မ့ၢ်မတၤဂၤတဖုလဲၣ်နီၤ. ဘၣ်မတၤဒုလၢယဒုးအိၣ်ထီၣ်တၢ်သံကွၢ်ယၤန့ၣ်လဲၣ်, ပထံၣ်အီၤကြၢးကလါလၢမ့ၢ်အီၤလဲၣ်န့ၣ် ကလီၤပှီၢ်ကွံာ် ဖဲဆိဖဲချ့ ကလီၤပှီၢ်ဒၣ်တၢ်လီၤ, ကလဲၣ်ကလီၤ လီၤပှီၢ်ဒၣ်တၢ်. အဃိသတးန့ၣ် တၢ်မ့ၢ်တၢ်တီလၢပဘၣ်က့ၤကွၢ်ထံဆိကမိၣ်ဒီး ပဖုၣ်သ့ၣ်နီၣ်ထီၣ်လၢက့ၤသး လၢပမ့ၢ်ကညီဖိအဃိန့ၣ် ဒီပုၢ်ဝဲၢ်သ့ၣ် ပသ့ၣ်ညါလၢတၢ်ပၢဆှၢအဆိကတၢၢ်လၢစးထီၣ်ဖံး ပှၤဟ့ၣ်လီၤက့ၤထံကီၢ်တဘျီဃီန့ၣ် ပှၤတဖုပၢဆူၣ်ပၢစိးတၢ်န့ၣ် ပှၤလၢစးထီၣ်ပၢဆှၢတၢ်ဆိကတၢၢ်န့ၣ် မတၤတဂၤလီၤ ဒီပုၢ်ဝဲၢ်, မ့ၢ်ဒၣ်ကညီဖိလီၤ. မ့ၢ်ကညီလီၤ, မ့ၢ်ပှၤကညီလီၤ, မ့ၢ် KNU လီၤ. အဃိန့ၣ် မ့ၢ်ပှၤတဖုလၢစးထီၣ်ဒုးဝဲပယီၤလၢတၢ်တပျံၤတၢ်ဘၣ်, တၢ်အိၣ်ဒီးတၢ်ဒူတၢ်ကိၤ အဝဲန့ၣ် ဘၣ်မနုၤလဲၣ် ပယီၤတဲလၢမ့ၢ်ပှၤကညီဒီး တဒုးအိၣ်လၢထံလီၢ်ကီၢ်ပူၤဘၣ် ကမၤလီၤတူာ်လီၤဆံးအီၤလီၤ. အတဲဝဲခါညီအမၤဝဲတညီဘၣ်နီၤ. ပှၤကညီန့ၣ်မ့ၢ်ပှၤလၢအဒူအဃိ, ပှၤကညီမ့ၢ်ပှၤလၢအဒုးတၢ်ဘူၣ်နီၤ, ဒီးပှၤကညီမ့ၢ်ပှၤလၢအအဲၣ်တၢ်မုာ်စ့ၢ်ကီးနီၤ. ဘၣ်ဆၣ်လၢပအဲၣ်တၢ်မုာ် တပှီၢ်ပူၤန့ၣ် အဝဲန့ၣ် ဘၣ်တဘျီဘျီပတၢ်ဂံၢ်စံးဘါစၢ် ဒုၣ်ဒါကချုးန့ၢ်ဘၣ်ဖုး ပတၢ်ဂံၢ်စံးဘါစၢ်ဖဲန့ၣ်န့ၣ် ကသ့ဝဲဒီး ကဒုးကဲထီၣ်ဝဲလၢအတၢ်စုတၢ်ကဝဲၤဖးဒိၣ်ဒီး ကသ့ဝဲဒၣ်စ့ၢ်ကီးန့ၣ်လီၤ. မ့ၢ်ဘၣ်တဘၣ်နီၤ comment နီၤ ဒီပုၢ်ဝဲၢ်သ့ၣ်, တဲကျၢၤ comment ကယၤ, ဒီး ဆူမဲာ်ညါတခါနီၤ, မ့ၢ်ရဲၣ်ကျဲၤပာ်တၢ်, မ့ၢ်တရဲၣ်ကျဲၤပာ်တၢ်နီတမံၤဘၣ်န့ၣ် မုၢ်တနံၤန့ၣ် က့ၤ မ့ၢ်လဲၤလၢဖိဒိၣ်ပယီၤစုပူၤန့ၣ် ကက့ၤက့ၤဒီးလၢအလီၢ်လီၢ်အသ့, ကဂ့ၤထီၣ်အသ့အိၣ်ခံခါနီၤ, ဘၣ်လၢဘၣ်မတၤဒ်လဲၣ် ဖိဒိၣ်ပယီၤန့ၣ် အိၣ်ဒီးအဂ့ၤအိၣ် အိၣ်ဒီးအအၢအိၣ်, မ့မ့ၢ်ဒ်သိးတၢ်ပၢတၢ်ပြးလၢအပူၤကွံာ်ဒီးအဂ့ၤဒီး ပတထံၣ်နီတကွဲးဘၣ်မးနီၤ, ပတထံၣ်အီၤနီတကွဲးဘၣ်အဃိသတးန့ၣ် အမ့ၢ်တၢ်သံကွၢ်တခါလၢ အိၣ်လၢကညီဖိအစုပူၤ, အိၣ်လၢကညီဖိအစုပူၤဒီး အိၣ်လၢကလုာ်ဒူၣ်သ့ၣ်တဖၣ်အစုပူၤ ကိးဒူၣ်ဒဲးလၢအပၢဆှၢပယီၤသ့ၣ်တဖၣ်အစုပူၤန့ၣ်လီၤ. ဆူမဲာ်ညါတစဲးဖိ, ဆူမဲာ်ညါတထံၣ်န့ၣ် တၢ်လၢယအဲၣ်ဒိးဟဲပဲာ်ထံနီၤဖး ယၤတဂၤတၢ်ဆိကမိၣ်လီၤနီၤ, ဒီးသူၣ်ထီၣ်သးဟ့လီၤသးစ့တဂ့ၤသုနီၤ, ဒီပုၢ်ဝဲၢ်ပှၤကွၢ်တၢ်ဖိသ့ၣ်တဖၣ်နီၤ, တၢ်ပအိၣ်ဒီးတၢ်သဘျ့ကိးဂၤဒဲးလၢပကဟဲပဲာ်ထံနီၤဖးအီၤ, ဒီးမ့ၢ်ဘၣ်ဒီးဘၣ်ဝဲန့ၣ် မ့ၢ်တဘၣ်ဘၣ်ဒီးတဘၣ်ဝဲဘၣ်န့ၣ်နီၤ. တၢ်လၢယထံၣ်ကၠိန့ၣ်ဝဲဒၣ် တမ့ၢ်လၢယဟးဟံးန့ၢ်ပှၤတၢ်ကစီၣ်လၢန့ၣ်ဘၣ်နီၤ, ယကွၢ်ဒီးတစဲးတမှဲဒီး ယကနၣ်ဒီး ကြၢးမးဟဲပဲာ်ထံနီၤဖးတစဲးဖိန့ၣ် မ့ၢ်ဘၣ်ဂ့ၤတဘၣ်ဂ့ၤဒီး တလိၣ်ဘၣ်အိၣ်လၢယသးန့ၣ်နီၤ. ကျဲန့ၣ်အိၣ်ဝဲဒၣ်ခံဘိ, ခဲခဲအံၤလၢတၢ်သူၣ်ထီၣ်ထံကီၢ်အဂီၢ်န့ၣ်, တၢ်ဘၣ်မနုၤလၢပတဲလၢသူၣ်ထီၣ်ထံကီၢ်အဂီၢ်န့ၣ် ပထံၣ်ဒ်သိးယတဲမကီၢ်န့ၣ် ပထံၣ်ကၠိပာ်စၢၤလၢ မ့ၢ်အီၤလၢကစူၢ်တၢ်သးလီၤ. န့ၣ်မ့ၢ်နီၤ ပမ့ၢ်ဒုးသပှၢ်တၢၢ်န့ၣ်အီၤ မ့ၢ်တဒုးဘၣ်ဒီး နီၢ်စူးက့ၤလီၢ်ခံဒီး အဝဲန့ၣ်ဒီး အမ့ၢ်အီၤလၢအဂံၢ်ဆူၣ်ထီၣ်ကဒီး န့ၣ်မ့ၢ် ကျဲခံဘိန့ၣ် တၢ်တဘိန့ၣ် ပှၤဖီၣ်စုကဝဲၤလၢအပၢဆှၢပယီၤကလုာ်ဒူၣ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်သးဒီး form ထီၣ်ပဒိၣ်, form ထီၣ်ပဒိၣ် သူၣ်ထီၣ်က့ၤထံကီၢ်လၢအဘၣ်ထံဖိကီၢ်ဖိသး, ဒီးဘၣ်ပှၤအါဂၤသးဒ်သိးထံကီၢ်ကၢ်ဃၢၤမၤဝဲလၢအမ့ၢ် democracy အတၢ်ပၢတၢ်ပြးန့ၣ်လီၤ. ဖဲန့ၣ်ကအိၣ်ဝဲဒီးကီၢ်ခိၣ်နီၤ, ကအိၣ်ဝဲဒီးဘျီၣ်ကရူၢ်, ကအိၣ်ဒီးဘျီၣ်ကရူၢ်ဖိ, တလီၤက့ၤလၢ တၢ်ဖီလာ်န့ၣ် ကအိၣ်ဝဲဒီးတၢ်ပၢတၢ်ပြးလၢကၠီၣ်တဲၣ်ကိးဝဲ ท้องถิ่น การปกครองท้องถิ่น နီၤ, ကအိၣ်ဝဲဒီး တၢ်သိၣ်တၢ်သီတၢ်ဘျၢခဲလၢာ်ခဲဆ့, အဝဲန့ၣ် ပှၤကိးဂၤဒဲး ဖဲနကလုာ်ဒူၣ်ဒၣ်နဲဒီး နပၢဆှၢလီၤဘၣ်နသး အဝဲန့ၣ် မ့ၢ်အိၣ်ထီၣ်ကန့ၣ်သၢပျၢၤန့ၣ် ဝဲန့ၣ်မ့ၢ်တၢ်လၢအဂ့ၤ မ့ၢ်တအိၣ်ထီၣ်ထဲန့ၣ် လၢကဲဆီးဘၣ်န့ၣ် မ့ၢ်ဒ်သိးဝဲတရူးအကီၢ်အတၢ်ပၢန့ၣ် ပတဲမးလၢ အဂ့ၤသ့ၣ်ပာ်, နာ်က့ခီဒီး နတၢ်မုၢ်လၢ်တီပာ်ဒီး တမ့ၢ်တၢ်ဒ်အံၤဘၣ်မး, ကဘၣ်မ့ၢ်လၢ ပှၤအါဂၤအိၣ်ဒီးအတၢ်ခွဲးတၢ်ယာ်လီၤ. ပှၤအါဂၤအိၣ်ဒီးတၢ်ခွဲးတၢ်ယာ်လီၤ. တၢ်တရူးကီၢ်န့ၣ် ပှၤအါဂၤန့ၣ် အတအိၣ်ဒီးတၢ်ခွဲးတၢ်ယာ်ခဲလၢာ်ဘၣ်. ဘၣ်မနုၤလဲၣ် အဝဲမ့ၢ်ကီၢ် communist အကီၢ်နီၤ. ဒီးကျဲခံဘိတဘိန့ၣ် တၢ်လၢယထံၣ်နီၤ, ဟ့ၣ်တၢ်ခွဲးတၢ်ယာ်လၢ NLD အ party လၢအမ့ၢ် အောင်ဆန်းစုကြည် အ party န့ၣ် က form ထီၣ်ဒၣ်ဝဲပဒိၣ် ဒီးကကတဲာ်ကတီၤဃုထၢထီၣ် အဝဲဒၣ်ဃုထၢထီၣ်က့ၤ ပတဲယလဲၣ်နီၤ လၢအသီနီၤ, ဃုထၢထီၣ်က့ၤပဒိၣ်လၢအသီဒီး ကလုာ်ဒူၣ်သ့ၣ်တဖၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢကခီၣ်ယွ့အသးကိးဒူၣ်ဒဲး, အဝဲန့ၣ်မ့ၢ်ကျဲခံဘိတဘိ. ဘၣ်ဆၣ်တချုးတုၤလၢကျဲခံဘိတဘိဘၣ်န့ၣ် တၢ်လၢပဘၣ်ဆိကမိၣ်တီပာ်န့ၣ် နဘၣ်တီလီၤပှီၢ်ဝံၤဒီးဖီညၣ်ဝံၤ မ့ၢ်အီၤလၢအတၢ်ပၢတၢ်ပြးလၢအသိအီၣ်ဝဲန့ၣ် ပကိးလၢထံကီၢ်အတၢ်ဘျၢဖးဒိၣ် အပတီၢ်ထီတဘ့ၣ်န့ၣ် ဒီးလီၤတုၤလၢအပတီၢ်ဖုၣ်န့ၣ် အဝဲန့ၣ် နကဘၣ်ဖီညၣ်ဝံၤအီၤ, ဒီးကဘၣ်မ့ၢ်တၢ်ကွဲးထီၣ်က့ၤထံကီၢ်တၢ်သိၣ်တၢ်သီတၢ်ဘျၢလၢအသီမးန့ၣ် အဝဲန့ၣ်ကလဲၤက့ၤလၢတၢ်ခီၣ်ယွ့သးသ့နီၤ. အဝဲန့ၣ် တၢ်မ့ၢ်ထံၣ်လီၤပလိာ်တဘျီဃီဃီန့ၣ် ဒီးပှၤကလုာ်ဒူၣ်ခဲလၢာ်ခဲဆ့အိၣ်သကိးဒီး ပတဲ အောင်ဆန်းစုကြည် အဖါတံၢ်မ့ၢ်န့ၢ်န့ၣ် အဝဲန့ၣ် ယဆိကမိၣ်တၢ်လီၤနီၤ, ယထံၣ်ကၠိတၢ်လီၤ ကျဲခံဘိတဘိမး, မ့ၢ်န့ၢ်သၢပျၢၤန့ၣ်နီၤ အဝဲကအိၣ်ဒီးတၢ်ကွဲးတလဲက့ၤထံကီၢ်တၢ်သိၣ်တၢ်သီတၢ်ဘျၢ ဒီးကပာ်လီၤပှဲၤလါပှဲၤနံၣ်လဲၣ်, ပှဲၤနံၣ်ပှဲၤလါလဲၣ် တၢ်သိၣ်တၢ်သီကဝံၤ, ဖဲန့ၣ်အခါန့ၣ် ပဒိၣ်သတြီၤန့ၣ် ကဘၣ်အိၣ်ပာ်စၢၤဝဲ, ပှၤလၢကဖီၣ်သတြီၤပဒိၣ်န့ၣ် ပှၤလၢကီၢ်ခိၣ်န့ၣ် ကဘၣ်အိၣ်ဝဲလီၤ, အဖီလာ်ကဘၣ်အိၣ်ဝဲ, လၢဆူၣ်ချ့တကပၤ လၢကူၣ်သ့စဲးလၤတကပၤ ဒီးလၢသုးလၢသံၣ်တကပၤ ဒီးလၢယဲၢ်သါတကပၤ အအိၣ်တကပၤအါဒိၣ်မး ဒီပုၢ်ဝဲၢ်သ့ၣ်နီၤ, ဒီးလၢပတဲကလဲၣ်လၢ business အကျိၤတကပၤစ့ၢ်ကီး မုၢ်ကျိၤဝဲၤကွာ်န့ၣ် ပှၤဖီၣ်သတြီၤဝဲကဘၣ်အိၣ်တချုးလၢတၢ်ယွ့နီၢ်ကီၢ်ဘၣ်န့ၣ် ထံကီၢ်တၢ်ယွ့ဖးဒိၣ်ဘၣ်န့ၣ် အအိၣ်ဒၣ်ဃီကဘၣ်အိၣ်ဒၣ်ဃီ တၢ်န့ၣ်မ့ၢ်တအိၣ်ဘၣ်တသ့ဘၣ်နီၤ. အဃိန့ၣ် ဒ်သိး ယပဲာ်ထံနီၤဖးတဲပၠးမုၢ်ကီၢ်န့ၣ် ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ် လီၤဆီဒၣ်တၢ်ပပှၤကညီဖိသ့ၣ်တဖၣ်နီၤ, ပပှၤကညီဖိသ့ၣ်တဖၣ် တၢ်လၢပဘၣ်ပာ်သူၣ်ပာ်သး တၢ်လၢပဘၣ်ပာ်သူၣ်ပာ်သးအီၤန့ၣ်နီၤ, တဘၣ်မ့ၢ်ထဲလၢ မ့ၢ်အီၤလၢမ့ၢ်လီၤပှီၢ်ကွံာ်ဒီး ဘၣ်တၢ်ဖီၣ်ထီၣ်က့ၤထံကီၢ်လါသီန့ၣ် မ်သုတဘၣ်မ့ၢ်ထဲလၢ ပပၢလီၤထဲကယံာ်ပ့ၤနဲၣ်ဒီးပသးမံဒီး တဘၣ်မ့ၢ်ဒ်န့ၣ်ဘၣ် ဒီပုၢ်ဝဲၢ်ကညီဖိကိးဂၤဒဲးနီၤ. ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့ဒီဒူၣ်လၢနထံပူၤကီၢ်ပူၤနီၤ, လၢကီၢ်သူလ့ၤအပူၤ ဖိလံၤသ့ၣ်တဖၣ်အိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် ကလုာ်ကလုာ် အဃိသတးန့ၣ်နီၤ ကညီန့ၣ်ကဘၣ်ကွၢ်ကၠိတၢ်တုၤလၢဘျီၣ်ကရူၢ် တကးဒံးဘၣ်နီၤ, တုၤလၢ ကီၢ်ခိၣ် ပတဲလၢပဒိၣ် တတီၤဂ့ၤတတီၤဂ့ၤနီၤ, တခါဂ့ၤတခါဂ့ၤ တမံၤဂ့ၤတမံၤဂ့ၤ, ကညီကဘၣ်လဲၤဆ့ၣ်နီၤဘၣ်လီဆ့ၣ်နီၤဖဲန့ၣ် တဘ့ၣ်ဘ့ၣ်, အဝဲန့ၣ်မ့ၢ်ကညီ အတၢ်ခွဲးတၢ်ယာ် ဘၣ်မနုၤလဲၣ် ပှၤပၢဆှၢက့ၤပယီၤခီၣ်ထံးန့ၣ် မ့ၢ်ကညီလီၤ ဒီပုၢ်ဝဲၢ်သ့ၣ်, ပှၤဂၤန့ၣ်ဟဲက့ၤလၢခံလဲၤလဲၤလီၤ. ဒီးခါအံၤခါအံၤန့ၣ်နီၤ ပတဲဒီးကွၢ်အဒိတၢ်လီၤ. ထံကီၢ်မ့ၢ်လီၤပှီၢ်တဘျီဃီ မ့ၢ်ဘၣ်တၢ်ဖီၣ်ထီၣ်တဘျီဃီန့ၣ် ကညီဧၢ, ယကညီဖိသ့ၣ်ဧၢနီၤ, ကၠီၣ်မဲာ်ကၠီၣ်နါဒီး ဂုာ်ကျဲးစၢးလဲၤနုာ်လီၤတုၤလၢတၢ်ကိးပူၤလၢပတီၢ်ဖးထီဖဲန့ၣ်, ခီပညီန့ၣ် နမ့ၢ်လဲၤနုာ်လီၤဖဲန့ၣ်န့ၣ် နကကဲန့ၢ်ဝဲဒၣ် နကပၢခဲးန့ၢ်ဝဲဒၣ် နကညီဖိဒီတကလုာ်အဂီၢ်, နကပၢဘၣ်တၢ်, မ့ၢ်မၤထဲကယံာ်ပ့ၤနဲၣ် လဲၤလဲၤလဲၤနသးမံန့ၣ် အဝဲန့ၣ်တယၢဒံးဘၣ် တအါဒံးဘၣ်, တၢ်ကီတၢ်ခဲကပီၤထီၣ်အခံတဘျုးမံၤဒံး, ဘၣ်မတၤဒ်လဲၣ် မ့ၢ်အိၣ်ဘၣ်လၢပယီၤအစုပူၤန့ၣ် အဝဲန့ၣ် နလူၤက့ၤတချုးဘၣ်မး တဘၣ်တဘၣ်သ့ၣ်ညါဘၣ် ဒီပုၢ်ဝဲၢ်, ဒီးပှၤအါဂၤဒီး ပဲာ်ထံနီၤဖးတၢ်အါမံၤလီၤ. ယဲဒၣ်ယဟဲတဲထီၣ်တၢ်တခါအံၤန့ၣ် မ့ၢ်ကဘၣ်ပှၤနာ်ယၤ ကဘၣ်ပှၤသးယၤသ့ၣ်ညါ တလိၤတလိၤပှၤကဆိၣ်ယၤအိၣ်တနီၤတဲတဘၣ်ဘၣ်နီၤ. ဘၣ်ဆၣ်နာ်က့ တၢ်ပညိၣ်ကွၢ်စိဒီးယတၢ်မုၢ်လၢ်လၢ ယအဲၣ်ဒိးထံၣ်ကညီဖိသ့ၣ်တဖၣ်န့ၣ် ယပှၤကလုာ်ကညီသ့ၣ်တဖၣ်န့ၣ် ကန့ၢ်ကဲဘၣ်ပဒိၣ်ဖးဒိၣ် တပတီၢ်တပတီၢ် တပတီၢ်ဂ့ၤတပတီၢ်ဂ့ၤဒီး ကန့ၢ်ဆ့ၣ်နီၤဘၣ်လီၢ်ဆ့ၣ်နီၤလၢအဃံအလၤ လၢကဲမဲာ်သၣ်နါဒ့လၢကညီဖိဝဲလီၤ. ဟီၣ်ခိၣ်ဒီဘ့ၣ်ကထံၣ်ဒၣ်ဝဲကညီဖိမၤဝဲသ့ၣ်, နီၢ်ကညီဖိမၤဝဲန့ၣ် ကညီဖိဒုးဝဲလံဒီး ကညီဖိဂဲၤဆၢထၢၣ်ပၢတၢ်သ့ၣ် ဒီးပၢလီၤကစၢ်သးသ့ၣ်နီၤ. ဘၣ်ဆၣ်တၢ်တခါအံၤ တမ့ၢ်လၢကညီဖိမၤတဒူၣ်ကသ့ဘၣ်နီၤ. ကညီဖိကဘၣ်ဖီၣ်လီၤစုဒီး ကလုာ်ဒူၣ်ကါဃၢၤကိးကလုာ်ဒူၣ်ဒီး ကဘၣ်ကတိၤသကိးတၢ်လီၤတံၢ်လီၤဆဲးမူမူနီၢ်နီၢ်. ယဆိကမိၣ်လၢတၢ်ကစံးတၢ်ကတိၤသကိးဒီး ကအိၣ်လံက့ၤအသးနီၤ. နမ့ၢ်ခိးတုၤလၢန့ၢ်ထံကီၢ်ဒီး နၤချ့တဂၤဝၢ်လီၤဂုာ်ပၢကဒီးဒီး အတလီၤဆီဒီးလၢ မ့ၢ်အီၤလၢဘၣ် ယဆိကမိၣ်နီၤ. ယဟ့ၣ်ထီၣ်တၢ်ဆိကမိၣ် ပှၤလၢအစုကဝဲၤက့ၤဝၢ်နုာ်လီၤလၢနမဲာ်ညါဘျီ ကးတ့ၢ်ဃာ်နကြဲးဘျီဒီး နဘၣ်မၤပီၢ်ကးဝဲခံန့ၣ် အဝဲမ့ၢ်တၢ်ဟ့ၣ်ထီၣ်တၢ်ထံၣ် ဖုၣ်ကိာ်ဖိတနီၤဖိ လၢ ပတၢ်ဆိကမိၣ်အါဂၤအါမံၤမး ဒ်သိးယတဲန့ၣ်နီၤ ယဆိကမိၣ်လၢဒီပုၢ်ဝဲၢ်လၢအထံၣ်ဃုာ်ဒီးယၤန့ၣ် ကအိၣ်တနီၤ အထံၣ်ဃုာ်ဒီးယၤလၢအါဃီ တၢ်စံးတၢ်ကတိၤဝဲအံၤနီၤ ပကွၢ်ဒ်သိးသုးခိၣ်တဘျုးဂၤလၢဟ့ၣ်ထီၣ် vision န့ၣ် အတၢ်အိၣ်ပာ်စၢၤလံ ဒါလီၤပာ်စၢၤအိၣ်လံနီၤ ပတပှဲၤမံၤပှဲၤသၣ်ဘၣ် အဃိသတးန့ၣ်ဒီး ကညီသ့ၣ်တဖၣ်တကဘုးဘၣ် တၢ်လၢပကဲပှၤကညီ တၢ်ကူၣ်ဘၣ်ကူၣ်သ့လၢပှဲၤလၢကီၢ်သူလ့ၤပူၤန့ၣ် အိၣ်ကၠၢကၠၢနးနးလီၤ. ဘၣ်ဆၣ်တၢ်သံကွၢ်အိၣ်ဒၣ်ဝဲ မ့ၢ်တၢ်ခွဲးတၢ်ယာ်အိၣ်လၢပှၤတဖုန့ၣ်အဂီၢ်လံဧါ. မ့ၢ်ပှၤဟ့ၣ်ခွဲးဟ့ၣ်ယာ်အီၤက့ဧါ ခဲအံၤခဲအံၤန့ၣ် လၢကညီအတၢ်ပၢတၢ်ပြးထံရူၢ်ကီၢ်သဲးပူၤန့ၣ် မ့ၢ်အဝဲဒိးန့ၢ်ခွဲးန့ၢ်ယာ်လံဧါ. ယနာ်သပှၢ်တၢၢ်လၢကဒိးန့ၢ်လံနီၤ. တအါဘၣ်တစှၤဘၣ်န့ၣ် ကဘၣ်ဒိးန့ၢ်လံ တၢ်ခွဲးတၢ်ယာ် ဟဲတဲယဘၣ်မတၤဒ်လဲၣ်နီၤ. သနာ်က့ဒီးဘၣ်သးတဲယၤ ထးခိၣ်ဃူးလၢဘၣ်သးတဲ တဲခီလီၤဒီး တကမၣ်ယီၤပျါလဲၣ် တမ့ၢ် ဟးဆိၣ်ဟးထုပှၤညီဒ်သိး ပှၤတနီၤနီၤယဲဒီးနီၤ. အဃိသတးန့ၣ် ယဆိကမိၣ်လၢ မ့ၢ်တၢ်ဟ့ၣ်ထီၣ်တၢ်ထံၣ်တခါ လၢပကြၢးကၠီၣ်မဲာ်ကၠီၣ်နါအီၤတစဲးဖိနီၤ တၢ်တခါအံၤ အဖးဒိၣ်ညါ. Okay ယၤနီၤ ကစံးမးလၢ good night လီၤ. တနၤညါအံၤ ဒီးယဟဲတဲဘၣ်တၢ်ဂ့ၢ်တခါအံၤဘျီန့ၣ် ယသးမုာ်လီၤ. ယမံန့ၣ်မုာ်မုာ်က့လီၤ. ဒီးမၤသး ယဟးက့ၤအိၣ်ဘၣ်လၢယနီၢ်ပၤမုၣ်အကပၤယါအံၤဒီး ယကဘၣ်မၤက့ၤတၢ်တဘျုးမံၤ တလိၣ်လိၣ်ကက့ၤလီၤဘၣ် ဒ်သိးတဲန့ၣ်နီၤ. စဲးကဲးဟဲဒၣ်ဝဲ ဒီပုၢ်ဝဲၢ်သ့ၣ်တဖၣ်ဆဲးကျိးယၤတန့ၢ်ဘၣ်နီၤ. ဘၣ်ဆၣ်သနာ်က့ ယမ့ၢ်လဲၤ upload လီၤ video မ့ၢ်လဲၤဆှၢလီၤ video ဒီး အဝဲန့ၣ် live ကအိၣ်ဝဲဖဲန့ၣ်ဒီး အဝဲန့ၣ် ပကတိၤသကိးတၢ်ကသ့နီၤ. စံးဘျုးသုဒိၣ်မးလီၤ. မ်တၢ်ထံတၢ်တီ ယွၤအမဲာ်ကလဲၤတၢ်ဒီးသုနီၤ. တၢ်ထံတၢ်တီလၢသုကၠိအနၢ်သ့ၣ်တဖၣ်ကဆိၣ်ဂ့ၤလၢသု ကလဲၤတၢ်ဒီးသုဒီး သုကအီၣ်ကုၢ်အီၣ်ပှဲၤ မၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဘၣ်သုဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.